နၤလၢအဂ့ၤ မိၢ်ပၢ်ဒီပုၢ်ဒီဝဲၢ်ခိၣ်နၢ် သရၣ်သမါခဲလၢာ်, တၢ်အိၣ်ဆူၣ်အိၣ်ချ့ဝးသုလၢ မၤန့ၢ်အီၣ်ကဲပူၤဒုၣ်ပူၤဒါ ကြၢးဒီးယွၤတၢ်ဆိၣ်ဂ့ၤလၢသုတၢ်အိၣ်မူအပူၤန့ၣ်တက့ၢ်. တနၤညါအံၤ ယအဲၣ်ဒိးတဲဘၣ်ဃးဒီး ဟီၣ်ခိၣ်အတၢ်မၤပျံၤမၤဖုး တၢ်လီၤပျံၤလီၤဖုး ဒီးကစၢ်ယွၤအတၢ်ဘံၣ်တၢ်ဘၢ ပထံၣ်ဘၣ်လၢမုၢ်မဆါတနံၤန့ၣ် ပဘၣ်ကွၢ်ဆၢၣ်မဲာ်ဘၣ်ဒီးဟီၣ်ခိၣ်အတၢ်လီၤပျံၤလီၤဖုး ဒီးအတၢ်မၤပျံၤမၤဖုးသ့ၣ်တဖၣ်, ခီဖျိတၢ်ဆူးတၢ်ဆါ လါမ့ၤကိရူနာဝဲန့ၣ် တၢ်မၤပျံၤမၤဖုးဘၣ်လၢအါမံၤလီၤ. ခီဖျိတၢ်ဆူးတၢ်ဆါအဃိန့ၣ် ပတၢ်ဟးထီၣ်က့ၤလီၤ ဒီးပတၢ်ဖံးအီၣ်မၤအီၣ်သ့ၣ်တဖၣ်န့ၣ် ပဟးတညီဘၣ် တၢ်မၤပျံၤမၤဖုးဘၣ်အကလုာ်ကလုာ်လီၤ. တကးဒံးဘၣ်ဒီးခဲအံၤန့ၣ် ပၢၢ်ထီၣ်ဝဲဒၣ်လၢအသီတမျိုး လၢအအၢန့ၢ်ဒံးကိရူနာ တၢ်ဆါ လၢမ့ၢ် Omicron ဧါ Omicron ဒီးပတဲတဘၣ်ဘၣ် ပတနၢ်ပၢၢ်ဘၣ် ပတသ့ၣ်ညါမံၤဘၣ်, အဃိပှၤတဲဝဲဒ်န့ၣ် ဖျါထီၣ်ဝဲလၢမုၢ်မဆါတနံၤအံၤ တၢ်ဆူးတၢ်ဆါသ့ၣ်တဖၣ်ပၢၢ်ထီၣ်ဝဲဒၣ် တၢ်မၤပျံၤမၤဖုးဒၣ် တၢ်မၤပျံၤမၤဖုးပှၤ လၢပကဘၣ်ဖံးအီၣ်မၤအီၣ်တၢ်မးတညီဘၣ်. အဝဲန့ၣ်ဟီၣ်ခိၣ်အတၢ်မၤပျံၤမၤဖုးအတၢ်လီၤပျံၤလီၤဖုးဟဲပၢၢ်ထီၣ်ဝဲဒၣ် တခါဘၣ်တခါ, တကးဒံးဘၣ်ဒီး ထံကီၢ်တဘ့ၣ်ဒီးတဘ့ၣ်န့ၣ် အဲၣ်ဒိးစးကွၢ်ဝဲဒၣ် nuclear သ့ၣ်တဖၣ် လၢကစးကွၢ်ဝဲဒၣ်လၢဟီၣ်ခိၣ်အမဲာ်ဖံးခိၣ်ဒီး ဘၣ်တၢ်မၤလီၤပျံၤလီၤဖုးလၢထံကီၢ်သ့ၣ်တဖၣ်, တကးဒံးဘၣ်ဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲဒၣ်လၢဟီၣ်ခိၣ်အမဲာ်ဖံးခိၣ် တဆီဘၣ်တဆီ တုၤအီၤလၢကတီၢ်နၣ်ရံၣ်ခဲအံၤန့ၣ်လီၤ. အန့ၣ်ဟီၣ်ခိၣ်အတၢ်မၤပျံၤမၤဖုးပှၤ ကအိၣ်ထီၣ်ဝဲဒၣ်ဆူညါတဆီဘၣ်တဆီ, ဘၣ်ဆၣ်သနာ်က့ဒီးကစၢ်ယွၤအတၢ်ဘံၣ်တၢ်ဘၢသ့ၣ်တဖၣ်အိၣ်ဝဲလၢပဂီၢ်လၢလၢပှဲၤပှဲၤလီၤ. ပမ့ၢ်ကွၢ်ကဒါက့ၤလၢနီၣ်လံၣ်လီၣ်ဖျါအပူၤန့ၣ် ပာ်ဖျါန့ၢ်ပှၤလၢ မုၢ်နံၤခံကတၢၢ်ဘူးထီၣ်လံ တၢ်ကဘၣ်မၤအသးလၢဟီၣ်ခိၣ်အမဲာ်ဖံးခိၣ်သ့ၣ်တဖၣ်, တၢ်ကဘၣ်မၤပျံၤမၤဖုးပှၤ, ခီဖျိမုၣ်ကီၤလံၢ်တၢ်ဒူတၢ်ဃိၤသ့ၣ်တဖၣ်န့ၣ် ကဘၣ်မၤပျံၤမၤဖုးဝဲဒၣ် ကစၢ်ယွၤအပှၤဂီၢ်မုၢ်သ့ၣ်တဖၣ် ဒ်သိးကစၢ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ကဘူၣ်ထီၣ်ဘါထီၣ်အဝဲသ့ၣ်, ကစူၢ်ကနာ်က့ၤအဝဲသ့ၣ်, ဒ်သိးကစၢ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် သုတနာ်က့ၤကစၢ်ယွၤလၢၤတဂ့ၤ, မ့မ့ၢ်တခီကတုၤတဆူတၢ်ဟးဂူာ်ဟးဂီၤအဂီၢ်, အဃိသတးဒီး မုၣ်ကီၤလံၢ်အိၣ်ဒီးအတၢ်တိာ်တၢ်ရဲၣ်တၢ်ကျဲၤလၢ ကမၤဟးဂီၤကွံာ်ဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်အဃိသတးဒီး တၢ်ဒူတၢ်ဃိၤသ့ၣ်တဖၣ်ကပၢၢ်ထီၣ်ဝဲဒၣ်လၢ မုၢ်မဆါတနံၤအံၤ, ဒီးကမၤပျံၤမၤဖုးပှၤဟီၣ်ခိၣ်ဖိသ့ၣ်တဖၣ်လၢကျဲအါဘိန့ၣ်လီၤ. ကယဲၢ်ပှၤလၢအမံၤတအိၣ်ကွဲးအသးလၢလံာ်မူအပူၤသ့ၣ်တဖၣ်, ဒီးကဘၣ်တၢ်မၤနၢၤကွံာ်အီၤလၢ တၢ်ဒူတၢ်ဃိၤမုၣ်ကီၤလံၢ်သ့ၣ်တဖၣ်, တုၤဒၣ်လဲာ်လၢကဘူၣ်ထီၣ်ဘါထီၣ်က့ၤမုၣ်ကီၤလံၢ်န့ၣ်လီၤ. အဝဲန့ၣ် ပဝဲနၤယၤသ့ၣ်တဖၣ် ပှၤခရံာ်ဖိသ့ၣ်တဖၣ်န့ၣ် ပဘၣ်ပလီၢ်ပသးလၢ ဟီၣ်ခိၣ်အတၢ်မၤပျံၤမၤဖုး မုၣ်ကီၤလံၢ်အတၢ်မၤပျံၤမၤဖုး လၢကလွဲန့ၢ်ပှၤ, ကကွဲန့ၢ်လွဲန့ၢ်ပှၤလၢကျဲအါဘိအဂီၢ်န့ၣ်လီၤ. တၢ်ဒူတၢ်ဃိၤသ့ၣ်တဖၣ်န့ၣ် အိၣ်ဒီးအစိအကမီၤ လၢကမၤဟးဂီၤကွံာ်ဝဲဒၣ် ပှၤခရံာ်ဖိသ့ၣ်တဖၣ်န့ၣ်လီၤ. လံာ်ဒၤနံးယ့လးအဆၢဖးဒိၣ် 7 အဆၢဖိ 3 တုၤလၢ 8 န့ၣ် ပာ်ဖျါန့ၢ်ပှၤလၢ တၢ်ဒူတၢ်ဃိၤသ့ၣ်တဖၣ်န့ၣ် လီၤဂာ်ဒ်သိးခ့ယုၢ်, ဒီးလီၤဂာ်ဒ်သိးခ့ၣ်စံၣ်ပူၤ, လီၤဂာ်ဒ်သိးတၢ်သူ, ဒီးလီၤဂာ်ဒ်သိးဆၣ်ဖိကီၢ်ဖိလၢအအၢအသီသ့ၣ်တဖၣ် လၢကမၤဟးဂူာ်ဟးဂီၤ ဆၣ်ဖိကီၢ်ဖိအဂၤသ့ၣ်တဖၣ်ဒီး ကမၤဟးဂူာ်ဟးဂီၤတၢ်န့ၣ်လီၤ. အဃိသတးဒီးမုၢ်မဆါတနံၤန့ၣ် ပကွၢ်ဆၢၣ်မဲာ်ဘၣ်ဒီး မုၣ်ကီၤလံၢ်အတၢ်ဂိၤစုဂိၤခီၣ်, မုၣ်ကီၤလံၢ်အတၢ်မၤပျံၤမၤဖုးပှၤလၢကျဲအါမံၤအါမံၤ တၢ်ဒူတၢ်ဃိၤလၢအအိၣ်ဒီးအစိအကမီၤ လၢကမၤဟးဂူာ်ဟးဂီၤ ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် အမုၢ်နံၤတထီဘၣ်. လၢလံာ်လီၣ်ဖျါ 13 အဆၢဖးဒိၣ် 13 အပူၤန့ၣ် ပာ်ဖျါန့ၢ်ပှၤလၢတၢ်ဒူတၢ်ဃိၤသ့ၣ်တဖၣ်န့ၣ် အမုၢ်နံၤမုၢ်သီအိၣ်ဒၣ်ထဲ 42 လါအတီၢ်ပူၤလီၤ. ကဟးဂီၤလီၤ. 42 လါအတီၢ်ပူၤလီၤ. ဒီးပမ့ၢ်ကွၢ်လၢလံာ်လီၣ်ဖျါ အဆၢဖးဒိၣ် 17 အဆၢဖိ 8 န့ၣ် တၢ်ဒူတၢ်ဃိၤအဝဲန့ၣ် ဘူးတံၢ်လၢကသံလီၤ. ဘူးထီၣ်လၢကသံလီၤ. တယံာ်ဘၣ်ဒီး တၢ်ကမၤဟးဂီၤကွံာ်အီၤလီၤ. တယံာ်ဘၣ်ဒီး ကစၢ်ယွၤကမၤဟးဂီၤကွံာ်အီၤလီၤ. မ့ၢ်အိၣ်ဒီးအစိအကမီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ဆၢကတီၢ်ဘူးထီၣ်ဒံးလၢအမံးနံးကကတၢၢ်လီၤ. ကဘၣ်တၢ်မၤဟးဂီၤကွံာ်အီၤလီၤ. အဃိသတးဒီးတလိၣ်လၢပသးစံၣ်သးဟီဘၣ်. ပမ့ၢ်ကွၢ်လၢလံာ် 1 မိၤၡ့အဆၢဖးဒိၣ် 50 အဆၢဖိ 20 ဒီးတုၤလၢ 21 န့ၣ် ပကထံၣ်ဘၣ်ဝဲဒၣ်လၢ တၢ်ကူၣ်အၢကူၣ်သီပှၤဒ်လဲၣ်သနာ်က့ဒီး ကစၢ်ယွၤကူၣ်ကဲထီၣ်လၢတၢ်ဂ့ၢ်ခဲလၢာ်လီၤ. စီၤယိၤသးဖိအနီၢ်ကစၢ်ဒၣ်ဝဲ အဒီပုၢ်ဝဲၢ် မ့ၢ်ဆါလီၤအီၣ်ကွံာ်အီၤ ဒီးမ့ၢ်ကဲဘၣ်ကုၢ် ဘၣ်ဆၣ်သနာ်က့ဒီး ကစၢ်ယွၤကူၣ်ကဲထီၣ်လၢတၢ်ဂ့ၤလၢအဝဲအဂီၢ်, လၢခံကတၢၢ်န့ၣ် အဝဲကဲထီၣ်ဘၣ်စီၤပၤခံဂၤတဂၤလၢကီၢ်အဲၤကူပတူးအပူၤ, စီၤယိၤသးဖိန့ၣ် အဒီပုၢ်ဝဲၢ်န့ၣ် ဆါလီၤကွံာ်အီၤဒ်ကုၢ်တဂၤအသိးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤဒုးကဲထီၣ်က့ၤဝဲဒၣ် ကုၢ်ဆူကစၢ် သုဝဲသ့ၣ်အံၤ သုကူၣ်ထီၣ်တၢ်အၢလၢယဂီၢ်လီၤ. ဘၣ်ဆၣ်ဒီးယွၤကူၣ်ကဲထီၣ်တၢ်ဂ့ၤလၢပဂီၢ်လီၤ. အန့ၣ် လံာ် 1 မိၤၡ့အဆၢဖးဒိၣ် 50 ဒီးအဆၢဖိ 20 ဆူမဲာ်ညါန့ၣ် အဝဲန့ၣ်ပာ်ဖျါန့ၢ်ပှၤရှဲရှဲပူၤလီၤ. ပကွၢ်က့ၤလၢပတၢ်အိၣ်မူအပူၤနီၤ ပဝဲပှၤကညီတကလုာ်ပတၢ်အိၣ်မူအတၢ်လဲၤခီဖျိန့ၣ် ဒုၣ်ဒါ သုးမီၤစိရိၤလၢအပၢဆူၣ်ပၢစိးတဖုန့ၣ် လၢပျၢၤလၢကစၢၢ်လၢအီၣ်ဆၣ်အစိၤန့ၣ် အိၣ်ဒီးအတၢ်ကူၣ်ပှၤ တုၤလၢမုၢ်မဆါတနံၤလီၤ. ကူၣ်ပှၤတုၤဒၣ်လဲာ်လၢ ပှၤမ့ၢ်အဲၣ်ဒိးထံၣ်ပှၤကညီဖိသ့ၣ်တဖၣ်န့ၣ် ပှၤကဘၣ်လဲၤကွၢ်လၢ ပှ့ၤတကူၣ်တၢ်ကွၢ်ကီအလီၢ်လီၤ. တအဲၣ်ဒိးထံၣ်ပှၤကညီလၢဟီၣ်ခိၣ်ချၢဘၣ်, တအဲၣ်ဒိးထံၣ်ပှၤကညီလၢ ကီၢ်ပယီၤပူၤဘၣ်. အဲၣ်ဒိးမၤဟါမုၢ်ဟါမၢ်ဝဲဒၣ် ပှၤကညီဖိသ့ၣ်တဖၣ် လၢဟီၣ်ခိၣ်အမဲာ်ဖံးခိၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤကူၣ်ကဲထီၣ်တၢ်ဂ့ၤလၢပဂီၢ်လီၤ. တၢ်ပၢၢ်ဆၢန့ၣ် 70 အံၤန့ၣ် ပပှၤကညီန့ၣ်တလီၤမၢ်ဘၣ်. တလိၣ်နလဲၤကွၢ်လၢဝ့ၢ်တကူၣ်တၢ်ကွၢ်ကီလီၢ်လၢၤဘၣ်. အခဲအံၤနကွၢ်လၢဟီၣ်ခိၣ်ဒီဖျိၣ်အိၣ်လီၤ. လၢ Canada အိၣ်, လၢ Australia အိၣ်, လၢ Singapore Malaysia အိၣ်, လၢ Sweden Norway, လၢ Australia, လၢယိၤကီၢ်ခဲလၢာ်လီၤ. အဝဲန့ၣ် ရၤလီၤသးသကုၤဆးဒးလၢဟီၣ်ခိၣ်လီၤ. တၢ်ကူၣ်အၢကူၣ်သီပှၤလၢအနံၣ် 40 အတီၢ်ပူၤန့ၣ် ကညီဖိကဘၣ်သံလ့ၤတံၢ်လ့ၤတီၤလီၤ. ပှၤမ့ၢ်အဲၣ်ဒိးထံၣ်ကညီဖိန့ၣ် ပှၤကဘၣ်လဲၤကွၢ်လၢတၢ်ကွၢ်ကီအလီၢ်လီၤ. လၢဝ့ၢ်တကူၣ်လီၤ. အနံၣ် 40 တကးလၢၤဘၣ်. အနံၣ် 70 ဘျဲၣ်လံ. ပှၤကညီဖိတသံဘၣ်. ပှၤကညီဖိရၤလီၤသးလၢဟီၣ်ခိၣ်ဒီဘ့ၣ်လီၤ. အဝဲန့ၣ် ဒုၣ်ဒါတၢ်ကူၣ်အၢကူၣ်သီပှၤ ကစၢ်ယွၤကူၣ်ကဲထီၣ်လၢတၢ်ဂ့ၤလၢပဂီၢ်လီၤ. ဒုၣ်ဒါကူၣ်အၢကူၣ်သီပှၤလၢပကဟါမုၢ်ဟါမၢ်လၢဟီၣ်ခိၣ်အမဲာ်ဖံးခိၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤကူၣ်ကဲထီၣ်လၢတၢ်ဂ့ၤလၢ ပကညီဖိသ့ၣ်တဖၣ်န့ၣ် ကဲထီၣ်တၢ်မၤစၢၤ, ကဲထီၣ်တၢ်မၤစၢၤလိာ်သး ဒုၣ်ဒါအဲၣ်ဒိးနီၣ်ကွံာ်ပှၤလၢကီၢ်ပယီၤပူၤလီၤ. ဘၣ်စံးဒီးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤကူၣ်ကဲထီၣ်တၢ်ဂ့ၤလၢပဂီၢ်လၢ ပဟဲတုၤလၢဒဲကဝီၤ ပလဲၤတုၤလၢကီၢ်ချၢ ပမၤစၢၤဘၣ်က့ၤပပှၤကလုာ်, ပအိၣ်ဒီးပတၢ်ခွဲးတၢ်ယာ်, ပအိၣ်ဒီးပတၢ်ဖံးတၢ်မၤ, ဒီးပမၤစၢၤဘၣ်က့ၤပပှၤကလုာ်, ပဒီပုၢ်ဝဲၢ်သ့ၣ်တဖၣ်မၤစၢၤဘၣ်က့ၤအပှၤကလုာ်, အဝဲန့ၣ်ပသးခု ပသးပ့ၤနီၣ်တသ့ဘၣ်, တၢ်ဆိၣ်ဂ့ၤလၢပဂီၢ်လီၤ. တၢ်ကူၣ်အၢကူၣ်သီပှၤလၢကျဲအါမံၤ ဘၣ်ဆၣ်သနာ်က့ဒီး ကစၢ်ယွၤကူၣ်ကဲထီၣ်တၢ်ဂ့ၤလၢပဂီၢ်လီၤ. အဃိသတးဒီးပသးဆံးသးဟးဂီၤလီၤတအိၣ်ဘၣ်. ဟီၣ်ခိၣ်အတၢ်မၤပျံၤမၤဖုးပှၤဒ်လဲၣ်သနာ်က့ဒီး ကစၢ်ယွၤအတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် တဟါမၢ်ဘၣ်. အိၣ်ပာ်စၢၤလၢပဂီၢ်လီၤတံၢ်လီၤဆဲးလီၤ. ဒ်ပတဲတ့ၢ်အသိးလီၤ. စီၤယိၤသးဖိအဒီပုၢ်ဝဲၢ်ကူၣ်အၢကူၣ်သီအီၤ, မၤအၢမၤနးအီၤ ဆါလီၤအီၤ ဒ်ကုၢ်အသိးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤကူၣ်ကဲထီၣ်တၢ်ဂ့ၤ လၢစီၤယိၤသးဖိအဂီၢ်, ခီဖျိစီၤယိၤသးဖိန့ၣ်အိၣ်ဒီး တၢ်စူၢ်တၢ်နာ်အဂၢၢ်အကျၢၤဒီး တၢ်ပာ်ဒိၣ်ထူပာ်ဒိၣ်ယွၤ, ဒီးတၢ်ဝံသးစူၤတၢ်ဆီၣ်လီၤသး, အဃိသတးဒီး စီၤယိၤသးဖိန့ၣ် ဘၣ်တၢ်ပာ်ထီၣ်ထီအီၤ လၢအဒီပုၢ်ဝဲၢ်သ့ၣ်တဖၣ် လၢအကူၣ်အၢကူၣ်သီသ့ၣ်တဖၣ်အဖီခိၣ်လီၤ. ကစၢ်ယွၤဆီတလဲက့ၤဝဲဒၣ်ကုၢ်ဆူကစၢ်, ဒီးကဆီတလဲက့ၤဝဲဒၣ်ကစၢ်ဆူကုၢ်လီၤ. အဝဲန့ၣ်ပသုးမုၢ်အလီၢ်တအိၣ်ဘၣ်. ပအိၣ်ဒီး တၢ်စူၢ်တၢ်နာ်အဂၢၢ်ကျၢၤ လၢပသးသမူတၢ်လဲၤကျဲအပူၤ တဘိယူၢ်ဃီလီၤ. ဒီပုၢ်ဒီဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ဟီၣ်ခိၣ်အတၢ်မၤပျံၤမၤဖုးပှၤဒ်လဲၣ်ဒ်လဲၣ်သနာ်က့ဒီး ကစၢ်ယွၤအတၢ်ဘံၣ်တၢ်ဘၢလၢပဂီၢ်အိၣ်လီၤ. ခိၣ်နၢ်မိၢ်ပၢ်ဒီပုၢ်ဒီဝဲၢ် ခဲလၢာ်ခဲဆ့န့ၣ် သးဆံးလၢသုတၢ်အိၣ်မူအပူၤတဂ့ၤ. ပမ့မ့ၢ်ပှၤတကလုာ်လၢ အဂံၢ်စၢ်ဘါစၢ်, ဘၣ်ဆၣ်သနာ်က့ဒီး ဒ်ပတဲတ့ၢ်အသိးလီၤ. ပမ့ၢ်ပာ်ဒိၣ်ကစၢ်ယွၤ, ဒီးပမ့ၢ်လဲၤတၢ်ဒီးကစၢ်ယွၤန့ၣ် ဒုၣ်ဒါလၢအအိၣ်ဒီးတၢ်စုကဝဲၤဒိၣ်ထီၣ်ထဲလဲၣ်ထဲလဲၣ်သနာ်က့ဒီး ပမၤနၢၤကွံာ်အီၤလီၤ. လၢကစၢ်ယွၤအစိကမီၤလီၤ. အဃိသတးဒီး ပတၢ်နာ်တကဒံတကဒါ လၢပသးသမူတၢ်လဲၤကျဲအပူၤဘၣ်. ပခိၣ်ပနၢ်လၢအကဒံကဒါသ့ၣ်တဖၣ်န့ၣ် ပနာ်လၢ တၢ်ကဘိးထီၣ်ကွံာ်အီၤလီၤ. လံာ်စီဆှံပူၤပာ်ဖျါထီၣ်ဝဲဒၣ်လၢ နမ့ၢ်ကိၢ်န့ၣ်ကိၢ်, နမ့ၢ်ခုၣ်န့ၣ်ခုၣ်, ကလၢာ်ကလၢာ်တဂ့ၤ. နမ့ၢ်ကလၢာ်ဒုး တၢ်ကဘိးထီၣ်နၤလီၤ. အဃိသတးဒီး ပသးအိၣ်ဟ့ၣ်ဂံၢ်ဟ့ၣ်ဘါပခိၣ်ပနၢ်လၢအဆၢထၢၣ်တၢ်လၢတၢ်မ့ၢ်တၢ်တီ တၢ်သူၣ်ဒူသးဒူသ့ၣ်တဖၣ်န့ၣ် ပျံၤတၢ်တဂ့ၤ. ကစၢ်ယွၤကအိၣ်ဒီးသု, ဒီးသုပှၤကလုာ်သနာ်က့ဒီးအဲၣ်ဘၣ်သုအိၣ်ဝဲ. ပှၤလၢအကလၢာ်ကလၢာ်, ပှၤလၢအတၢ်စူၢ်တၢ်နာ်တဂၢၢ်ကျၢၤသ့ၣ်တဖၣ်န့ၣ် အပာ်ဒိၣ်ဒုၣ်ဒါသ့ၣ်တဖၣ်န့ၣ် တယံာ်ဘၣ်ဒီး တၢ်ကဘိးထီၣ်ကွံာ်အီၤလီၤ. အဝဲသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤစးသီလီၤ, စးလါလီၤ. လၢ 42 လါအတီၢ်ပူၤန့ၣ် အတၢ်စိတၢ်ကမီၤအိၣ်လီၤ. ဘၣ်ဆၣ်ဒီးပူၤကွံာ်န့ၣ် အတၢ်စိတၢ်ကမီၤတအိၣ်လၢၤဘၣ်. တလိၣ်လၢသးဆံးဘၣ်. တၢ်ကစီၣ်မ့ၢ်ဟးထီၣ်ဒ်လဲၣ်ဒ်လဲၣ်သနာ်က့, လံာ်တၢ်ရၤလီၤဒ်လဲၣ်သနာ်က့ဒီး ပမ့ၢ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤန့ၣ် ကစၢ်ယွၤကကဲထီၣ်တၢ်ဂ့ၤလၢပဂီၢ်ခဲလၢာ်ခဲဆ့လီၤ. ဒုၣ်ဒါအတၢ်ကူၣ်တရံးပှၤဒ်လဲၣ်လၢကျဲအါဘိန့ၣ် ပပှၤကလုာ်ကညီဖိန့ၣ်တလီၤမၢ်ဘၣ်. အဃိသတးဒီး ပဘၣ်စံးဘျုးက့ၤကစၢ်ယွၤလီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလၢ ပဝဲပှၤကညီဖိသ့ၣ်တဖၣ်အဂီၢ်န့ၣ် ထီဘိန့ၣ် ပသးပ့ၤနီၣ်တသ့ဘၣ်, ပတကြၢးသးပ့ၤနီၣ်စ့ၢ်ကီးဘၣ်. ပဘၣ်ထိၣ်သတြီၤက့ၤပတၢ်အိၣ်မူလၢတၢ်ကူၣ်အၢကူၣ်သီပှၤ, တၢ်မၤပျံၤမၤဖုးပှၤ, တၢ်မၤသံမၤဝီပှၤ, တၢ်ကူၣ်အၢကူၣ်သီပှၤဒုၣ်ဒါလဲၣ်လၢ ပှၤကညီဖိန့ၣ်ကလီၤမၢ်ကွံာ်လၢဟီၣ်ခိၣ်အမဲာ်ဖံးခိၣ် ဒုၣ်ဒါတၢ်တိာ်န့ၣ်လၢအနံၣ် 40 အတီၢ်ပူၤန့ၣ် ပှၤကညီဖိကဘၣ်သံလံတ့ၢ်လံတီၢ်လီၤ. ဘၣ်ဆၣ်န့ၣ် ပှၤကညီဖိတသံဘၣ်. လၢအနံၣ် 70 ဘျဲၣ်လံ ပှၤကညီဖိ ဘၣ်တၢ်ရၤလီၤအသးလၢဟီၣ်ခိၣ်ဒီဘ့ၣ်အံၤန့ၣ် ပတကြၢးသးပ့ၤနီၣ်ဘၣ်. ပဘၣ်အိၣ်လၢသ့ၣ်ကီၢ်ထံဝၣ်ကီၢ်ထံ တကးဒံးဘၣ်ဒီး ပဟဲတုၤဘၣ်လၢ ဖဲအံၤန့ၣ် ပမၤလိမၤဒိးဘၣ်တၢ်ဒီး ပကဲထီၣ်ဘၣ်ပှၤဘၣ်ဆိၣ်ဂ့ၤဆိၣ်ဝါ, ပမ့ၢ်ဖးလံာ်တဘၣ်နီတဖျၢၣ်ဘၣ်သနာ်က့ဒီး ပလဲၤဘၣ်ဆူထံဒိၣ်ကီၢ်လဲၢ်, ဒီးပမၤစၢၤလီၤဘၣ်က့ၤပပှၤကလုာ် အဝဲန့ၣ်တၢ်ဆိၣ်ဂ့ၤလီၤလိၤလီၤလးလၢပဂီၢ်လၢ ကစၢ်ယွၤကူၣ်ကဲထီၣ်တၢ်အၢဆူတၢ်ဂ့ၤ, ကုၢ်ဆူကစၢ် ကစၢ်ဆူကုၢ်, အဝဲန့ၣ်ပဘၣ်နၢ်ပၢၢ်ဒီးပဘၣ်သ့ၣ်ညါက့ၤလီၤ. အဃိသတးဒီးပဟ့ၣ်ဂံၢ်ဘါလိာ်က့ၤသးဘၣ်ဃးဒီး ဟီၣ်ခိၣ်အတၢ်မၤပျံၤမၤဖုးအိၣ်ထဲလဲၣ်ထဲလဲၣ်သနာ်က့ဒီး ကစၢ်ယွၤကူၣ်ကဲ, ကစၢ်ယွၤအတၢ်ဘံၣ်တၢ်ဘၢ ကစၢ်ယွၤအတၢ်ဂ့ၤတၢ်ဝါသ့ၣ်တဖၣ်အိၣ်လၢပဂီၢ်ထီဘိတဘိယူၢ်ဃီလီၤ. ကစၢ်ယွၤကဆိၣ်ဂ့ၤက့ၤ ပပှၤကလုာ်ခိၣ်နၢ်သ့ၣ်တဖၣ်ဒီး ကစၢ်ယွၤဆိၣ်ဂ့ၤက့ၤအပှၤဂီၢ်မုၢ်သ့ၣ်တဖၣ်ဒီး ပကဘၣ်ဆိၣ်ဂ့ၤလၢကစၢ်ယွၤ, ကညီမိၢ်ဖိကဒိးစိဒိးစိလၢယွၤဒိၣ်အဃိန့ၣ် မ့ၢ်ယတၢ်ဆၢဂ့ၤဆၢဝါသု ဒီးထုကဖၣ်လၢသုဂီၢ်လီၤ.